ခဲအံၤန့ၣ် ဘူးပကတုၤလံမ့ၢ်နီၤ. ဆိုတော့ သရၣ်လါဒိၣ်န့ၣ်မ့ၢ် ပှၤလၢအဲၣ်ဒိးကွၢ်လၢ YouTube live န့ၣ် အခဲအံၤပကတုၤလီၤအဃိသတးန့ၣ် ပအိးထီၣ်လံလီၤနီၤ. ဝံသးစူၤတဲဘၣ်နံၤတစဲးနီၤ. He's still here. မ့ၢ်တၢ်ဘျုးသရၣ်. သုလံၤလဲၤခဲလၢာ်လီၤမး. ပဝဲပဘၣ်ဖျါဝဲဒၣ် ပယီၤတၢ်သွၣ်ခိၣ်. တၢ်ပ့ၤနီၣ်တဲဝဲတ့ၢ်မး, ယ cell phone မးယတဲ, ယလၢမီကီၢ် ယကိး phone စရီ ဘၣ်ဆၣ် တၢ်ပ့ၤနီၣ်တဲ, ယစံးအဝဲမ့ၢ်တဟဲပၢၢ်ဒီး တသ့ၣ်ညါဝဲသးမး. Almost there, we're almost there. လဲၤ. Oh my god. ဘၣ်ဒိ န့ၣ်တဆိကဘၣ်ဟဲက့ၤန့ၣ်ဒံး. ပကစံးလီၤဆိတဘျီနီၤ. ပှၤဟဲမၤပၢဟီၣ်ခိၣ်. ဟီၣ်ခိၣ်ပၢထီၣ် ဟီၣ်ခိၣ်ပၢထီၣ်. Sorry. တၢ်ဒိပှၤမဲာ်ဒိၣ်မးတချုးလၢၤ ပအိၣ်လၢတၢ်လီၢ်ခံ. ကဲ, လၢန့ၣ်တပှဲၤကဟဲဒံးဧါ, တဟဲလဲၣ်, တဟဲလၢၤဘၣ်, တၢ်ကိးလၢ ပဖီၣ်တုၤသုနၢ်ဟူလီၤ. လဲၤကွၢ်ဘျၢ ကဲ, ကစၢ်ဒီးတၢ်ရဲၣ်တၢ်ကျဲၤလၢမ့ၢ်တၢ်ပာ်လီၤက့ၤဝဲဒၣ် ပဖုလၢပအဲၣ်ဘၣ်အီၤဒိၣ်မး, ကစၢ်ယွၤအဲၣ်ပှၤဒိၣ်န့ၢ်အီၤလၢတၢ်ကိးက့ၤအီၤ တၢ်ရဲၣ်တၢ်ကျဲၤအံၤန့ၣ်လီၤ. ယကဖးဒီးလံာ်စီဆှံတတီၤမ့ၢ်ဝံၤဒီး ပဃ့ကညးလၢပမုၢ်တြီၢ်သီ တၢ်အိၣ်ဖှိၣ်သရၣ်လၢမ့ၢ်ဝဲဒၣ် ပုၢ်ဒ့ခွါသရၣ်မူ သရၣ်ကွံလ့လ့ တၢ်ကဘါထုကဖၣ်အိၣ်ထီၣ်န့ၢ်ပှၤ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအံၤန့ၣ်လီၤ. မ့မ့ၢ်လၢဒူၣ်ဖိထၢဖိအဂီၢ်ခဲကနံၣ်အံၤ ပဒံၣ်သကိးသရၣ်ဒိၣ် Doctor န့ၣ်လ့ကဘါထုကဖၣ်န့ၣ်လီၤ. မ့မ့ၢ်လၢတၢ်ပာ်လီၤက့ၤန့ၣ် ဟ့ၣ်မူဟ့ၣ်ဒါလၢပံသရၣ်ဒိၣ်ကဲလၢာ်မူ လၢအဝဲဒၣ်ပတီခိၣ်မ့ၢ်ဒၣ်န့ၣ်လီၤ. ခဲကနံၣ် လၢတၢ်ဆိၣ်ဂ့ၤပလၢ်တၢ်ဒ်ပဃ့ကညးလၢပံသရၣ်ဒိၣ် Sunday မ့မ့ၢ်တၢ်ကတိၤစံးဘျုးလၢဒူၣ်ဖိထၢဖိခၢၣ်စး ပဃ့ကညးလၢခဲကနံၣ် ပုၢ်ဒ့မုၣ်သရၣ်မုၣ်မုၢ်စ့ဖီ အဝဲဒၣ်ပကတိၤစံးဘျုးက့ၤတၢ်န့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, တဘၣ်ဘၣ်ပသး လၢသုတသ့ၣ်ညါဘၣ်ပှၤလၢအမံအဂ့ၢ်အကျိၤန့ၣ်, ဒ်သိးသုသးသုတအုး, ဒ်ပှၤဂၤလၢအတၢ်မုၢ်လၢ်တအိၣ်ဘၣ်အသိးန့ၣ်တဂ့ၤ. အဂ့ၢ်ဒ်အံၤ, ပမ့ၢ်စူၢ်က့ၤနာ်က့ၤလၢယ့ၣ်ၡူးသံဝဲ, ဒီးဂဲၤဆၢထၢၣ်က့ၤဝဲဒီး, ပှၤလၢအမံလၢယ့ၣ်ၡူးအပူၤတဖၣ်န့ၣ်, ယွၤကဒုးဟဲက့ၤထီၣ်အီၤလၢအသိးဒ်န့ၣ်အသိးစ့ၢ်ကီးလီၤ. ပုၢ်ဒ့ခွါသရၣ်မူလၢၢ်ဝါကဘါထုကဖၣ်အိၣ်ထီၣ်န့ၢ်ပတၢ်ရဲၣ်တၢ်ကျဲၤလၢတၢ်ထုကဖၣ်လီၤ. ပဃ့ဘါထုကဖၣ်. ပၢ်သးဘိယွၤပကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. နမၤတၢ်အဂ့ၤကတၢၢ်လၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်, ဒီးပသးခုဘၣ်လၢနတၢ်ကတဲာ်ကတီၤသ့ၣ်တဖၣ်အါမးအပူၤအဃိ တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ, ဒ်ပဃ့တ့ၢ်ကစၢ်ယွၤအသိးန့ၣ်, ကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ဃုာ်ဒီးပဖုလၢနကိးက့ၤအီၤ အကတၢၢ်တဘျီလၢပဘူၣ်သကိးဘါသကိးတၢ်ဒီးဟံၣ်ဖိဃီဖိ တၢ်ရဲၣ်တၢ်ကျဲၤခဲလၢာ် ကစၢ်ယွၤအိၣ်ဒီးပှၤအဃိတၢ်ဘျုးဒိၣ်မးန့ၣ်လီၤ. ဒီးဆၢကတီၢ်ခဲအံၤ, ပဟဲတုၤဘၣ်ဝဲဒၣ်လၢဖဲအံၤ လၢပတၢ်ပာ်လီၤတဲာ် ဒဲဟီၣ်ခိၣ်တၢ်ရဲၣ်တၢ်ကျဲၤ စ့ၢ်ကီးန့ၣ်ဒီး ကစၢ်ယွၤကအိၣ်ဒီးပှၤ, ဒီးကစၢ်ယွၤကကတိၤတၢ်ဒီးပှၤ ခီဖျိလၢတၢ်ရဲၣ်တၢ်ကျဲၤတမံၤအံၤအဖီခိၣ်အံၤန့ၣ်ဒီး, ကစၢ်ယွၤကဟ့ၣ်န့ၢ်သးဘၣ်စ့ၢ်ကီး ဟံၣ်ဖိဃီဖိသ့ၣ်တဖၣ်လၢအိၣ်လီၤတဲာ်သ့ၣ်တဖၣ်ကိးဂၤဒဲး လၢတၢ်တၢ်ဃူတၢ်ဖိး ဃုာ်ဒီးယွၤအပှၤဂီၢ်မုၢ်ကိးဂၤဒဲး လၢပာ်ဖျါထီၣ်အတၢ်အဲၣ်တၢ်ကွံ လၢတၢ်ရဲၣ်တၢ်ကျဲၤတဘျီညါအံၤပူၤစ့ၢ်ကီး ပကဒိးန့ၢ်ဘၣ်စ့ၢ်ကီးယွၤတၢ်ဆိၣ်ဂ့ၤ, ကစၢ်ယွၤအတၢ်နဲၣ်ကျဲတဂၤလၢပလီၢ်ပကျဲပသနၢၣ်ဒၣ်ဝဲန့ၣ် မ့ၢ်ပတၢ်ဃ့ကညးနၤ ဒီးဒိးအးလီၤက့ၤပတၢ်ရဲၣ်တၢ်ကျဲၤကိးမံၤဒဲး လၢကစၢ်ယွၤအစုပူၤန့ၣ်လီၤ. ပၢပၢဘၣ်ပှၤ နဲၣ်လိဘၣ်ပှၤဒ်တၢ်ဘၣ်ကစၢ်အသးန့ၣ်တက့ၢ်. ထဲလၢနဖိခွါခရံာ်မံၤပဃ့ကညးနၤ ဒီးပကွဲမုာ်နၤလီၤ ပၢ်ယွၤပကစၢ်ဧၢ, အၤမ့ၣ်. ပစံးဘျုးဘၣ်ပုၢ်ဒ့ခွါသရၣ်ဒိၣ်မးန့ၣ်လီၤ. ပကသးဝံၣ်တၢ်သးဝံၣ်ဒီးတုၤတၢ်မၤလၢဟီၣ်ခိၣ်ဝံၤ ဖဲတဆၢလီၤ. ဖဲန့ၣ်အခါန့ၣ် သ့ၣ်ညါလၢပဒီပုၢ်ဝဲၢ်သ့ၣ်တဖၣ်လၢကဆဲးလီၤက့ၤပဖု အဝဲဒၣ် အက့ၤကဆဲးလီၤက့ၤလၢပဖုန့ၣ်လီၤ. ဒီးတုၤတၢ်မၤလၢဟီၣ်ခိၣ်ဝံၤ ဒီးယၤဒ့ကျိအါန့ၢ်အထံၣ် တၢ်က့ၤကလုၢ်တပျံၤယဲဘၣ် အဂ့ၢ်ဒ်အံၤ, အဘၣ်ဆၢယၤ အဝဲဆၢယၤ အဝဲဆၢယၤ မ့ၢ်ဘၣ်အစုဒၣ်ဝဲဆၢယၤ ဂ့ၤလၢယလုၢ်အသးသပှၢ်, အဂ့ၢ်ဒ်အံၤ, အစုဆၢယၤ. က့ၤလီၤက့ၤတၢ်ဆၢကတီၢ်လၢပံတၢ်ဒုးကဲလၢာ်ဆူက့ၤဒီးသရၣ်ဒိၣ်သ့ၣ်တဖၣ်လၢကမၤသကိးတၢ်လီၤ. မ့ၢ်တၢ်ဘၣ်ကစၢ်ယွၤအသး လၢအကဟံးထီၣ်ကွံာ် သးသမူလၢအိၣ်တ့ၢ်ဝဲဆိးတ့ၢ်ဝဲလၢဒဲဟီၣ်ခိၣ်အံၤသတးဒီး, ခဲကနံၣ်အံၤ, ဟ့ၣ်လီၤက့ၤတၢ်သံသ့ဆူတံၤသကိးဟီၣ်ခိၣ်, တုၤလီၤလၢပှၤသံကဝဲၤဆၢထၢၣ် အိၣ်ဒီးအလၤကပီၤ, ဘၣ်တၢ်ဖှံလီၤအသး, ဂံၢ်စၢ်ဘါစၢ် ကဂဲၤဆၢထၢၣ်က့ၤ, အိၣ်ဒီးအစိကမီၤ, ဘၣ်တၢ်ဖှံလီၤအသးလၢနီၢ်ခိ, ကဂဲၤဆၢထၢၣ်က့ၤလၢနီၢ်သး, ဒ်ကစၢ်ယွၤအကလုၢ်ကထါအိၣ်ဝဲအသိးန့ၣ်လီၤ. အၤမ့ၣ်. ပဃ့ဘါထုကဖၣ်စံးဘျုးက့ၤယွၤ, ပၢ်သးဘိယွၤအိၣ်လၢမူခိၣ်ဧၢ, နမ့ၢ်ပပၢ်ပကစၢ်လၢတ့လီၤပှၤဒ်နက့ၢ်နဂီၤဒၣ်ဝဲအသိး, ဒီးဒ်န့ၣ်အသိးနီၢ်ခိလၢနတ့လီၤပှၤလၢဘၣ်ဃးဒီးဟီၣ်ခိၣ် မ့ၢ်ဒၣ်လၢတၢ်ဆၢကတီၢ်မ့ၢ်ဘၣ်ဒီးပဘၣ်ဟ့ၣ်ကဒါက့ၤဆူဟီၣ်ခိၣ်, လီၤဆီဒၣ်တၢ်ပတံၤစီၤလါ 89 နံၣ်, ကစၢ်ပာ်မူပာ်ဂဲၤအီၤလၢသးသမူအတၢ်လဲၤပူၤ, တၢ်အိၣ်မူအိၣ်ဂဲၤဘၣ်ဒ်ပှၤဟီၣ်ခိၣ်ဖိတဂၤအသိး, ဒ်ဖိလၢသ့ၣ်ညါနၤ ဒီးစူၢ်က့ၤနာ်က့ၤနၤတဂၤအသိး, အိၣ်မူမၤတ့ၢ်တၢ်အဂ့ၤကတၢၢ်, အိၣ်မူလဲၤတ့ၢ်တၢ်အဂ့ၤကတၢၢ် လၢဟံၣ်ဖိဃီဖိအဂီၢ်, ဒ်ပၢ်တဂၤအသိး ဖုတဂၤအသိး, လၢသးသမူအတၢ်လဲၤပူၤ နပာ်မူပာ်ဂဲၤအီၤဒီးနဆိၣ်ဂ့ၤအီၤအဃိသတးဒီး, ပစံးဘျုးကစၢ်အသိး, မုၢ်တနံၤလၢကစၢ်ကိးက့ၤအီၤ, ဒီးဒ်န့ၣ်အသိး, နီၢ်ခိလၢအိၣ်လီၤတဲာ် ဘၣ်ဃးဒီးဟီၣ်ခိၣ် ပဟဲက့ၤဟ့ၣ်လီၤဆူ တံၤသကိးဟီၣ်ခိၣ် တၢ်ရဲၣ်တၢ်ကျဲၤခဲလၢာ်စ့ၢ်ကီး, ကစၢ်ကတဲာ်ကတီၤန့ၢ်တၢ်ဆိၣ်ဂ့ၤ တၢ်လၢကကဲထီၣ်တၢ်နိတၢ်ဘျး တၢ်တူၢ်မုၢ်တူၢ်တၢ်ဒိၣ်နီတမံၤဘၣ်အဃိသတးဒီး, ပစံးဘျုးစ့ၢ်ကီးကစၢ်န့ၣ်လီၤ. ပပၢ်သးဘိယွၤအိၣ်လၢမူခိၣ်ဧၢ, ပၢ်ဖုလၢကစၢ်ကိးက့ၤအီၤ, ကစၢ်ကိးက့ၤအီၤဝံၤလီၢ်ခံအိၣ်တ့ၢ်စ့ၢ်ကီးဒီး ဖိမုၣ်ဖိခွါလံၤမုၣ်လံၤခွါသ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢဖိမုၣ်ဖိခွါလံၤမုၣ်လံၤခွါသ့ၣ်တဖၣ်စ့ၢ်ကီး အိၣ်လၢအခီၣ်ထံးတနီၤ အါတက့ၢ်ဒုးအိၣ်ဒၣ်လၢလီၢ်ယံၤလီၤ. လၢတၢ်ရဲၣ်တၢ်ကျဲၤတဘျီညါအံၤဒီး အိၣ်လၢလီၢ်ယံၤသ့ၣ်တဖၣ်ဒုး အဝဲသ့ၣ်ကထံၣ်ဘၣ်ကနၢ်ဟူဘၣ်ဒၣ်လၢကလံၤကျါလီၤ. ဘၣ်ဆၣ်သနာ်က့ဒီး သးအတၢ်သူၣ်မံသးမုာ် သးအတၢ်ဃူတၢ်ဖိး အဝဲသ့ၣ်ကဒိးန့ၢ်ဘၣ်ဝဲဒၣ်လၢတၢ်အိၣ်မူပူၤကသ့ဝဲအဂီၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. လီၤဆီဒၣ်တၢ်ဆိၣ်ဂ့ၤဘၣ်စ့ၢ်ကီး ပနီၢ်ကစၢၢ်ဖိဒီးဖိလံၤဖိဃီဖိလၢအိၣ်ဘူးကတၢၢ် လၢတၢ်ရဲၣ်တၢ်ကျဲၤတဘျီညါစ့ၢ်ကီး ဒ်အဝဲသ့ၣ်သူကျဲၤရဲၣ်ကျဲၤဘၣ်ဃုာ်ဒီးတမုာ်တခွါ ဒီးပှၤလၢဘၣ်ထွဲဒီးအီၤသ့ၣ်တဖၣ်အဂ့ၤကတၢၢ်အသိး ကဒိးန့ၢ်ဘၣ်စ့ၢ်ကီးတၢ်သူၣ်မံသးမံ လၢတၢ်အိၣ်မူပူၤကသ့ဝဲအဂီၢ် ဆိၣ်ဂ့ၤဒီးမၤစၢၤဘၣ် ဒီးလၢတၢ်ရဲၣ်တၢ်ကျဲၤတဘျီညါစ့ၢ်ကီး ပဝဲယွၤအပှၤဂီၢ်မုၢ်လၢပဟဲဒီးမၤဃံမၤလၤ ဒီးသူၣ်အုးသးအုးခိၣ်သကိးဒီးပဟံၣ်ဖိဃီဖိဒူၣ်ဖိထၢဖိစ့ၢ်ကီး ပကဒိးန့ၢ်ဘၣ်စ့ၢ်ကီးသးအတၢ်ဆိၣ်ဂ့ၤဆိၣ်ဝါ ခီဖျိလၢကစၢ်ကလုၢ်ကထါစီဆှံ တၢ်မ့ၢ်တၢ်တီသ့ၣ်တဖၣ်မ့ၢ်ဂ့ၤ, ခီဖျိလၢကစၢ် တၢ်ထုကဖၣ်သကွံာ်ညါသ့ၣ်တဖၣ်မ့ၢ်ဂ့ၤ, ကမ့ၢ်စ့ၢ်ကီးတၢ်အိၣ်မူအတၢ်လၢတၢ်ပှဲၤ လၢပကအိၣ်မူအါထီၣ်ဒ်တၢ်ဘၣ်နသးကသ့ဝဲအဂီၢ် မၤစၢၤဘၣ်စ့ၢ်ကီးန့ၣ် မ့ၢ်ပတၢ်ဘါထုကဖၣ်တၢ်ဆူကစၢ်အအိၣ် ဒီးဃ့ဒီးစံးဘျုးက့ၤကစၢ်လၢတၢ်ခဲလၢာ်အပူၤ ထဲလၢနဖိခရံာ်မံၤလီၤ. အိၣ်လၢမူခိၣ်ပပၢ်ပကစၢ်ယွၤဧၢ, အၤမ့ၣ်. လၢဒူၣ်ဖိထၢဖိအခၢၣ်စး ပပုၢ်ဒ့မုၣ်တၢ်မုၢ်ဆ့ဖီ ဝဲဒၣ်ကတိၤစံးဘျုးစံးဖှိၣ်က့ၤတၢ် ဒီးတၢ်ဘိးဘၣ်သ့ၣ်ညါန့ၣ်လီၤ. တၢ်အဆိကတၢၢ် သးခုစံးဘျုးကစၢ်ယွၤဘျုးဖးဒိၣ်မးန့ၣ်လီၤ. တၢ်အဆိကတၢၢ် သးခုစံးဘျုးကစၢ်ယွၤဘျုးဖးဒိၣ်မးန့ၣ်လီၤ. ယွၤမၤတၢ်ဒိၣ်လၢပဂီၢ် ဒီးပသးခုလၢအဃိလီၤ. ဒီးယွၤဟ့ၣ်တၢ်ဒီးယွၤဟံးက့ၤတၢ် မ်ယွၤမံၤကဘၣ်တၢ်လၤကပီၤ ဒီးတၢ်စံးထီၣ်ပတြၢၤအီၤန့ၣ်တက့ၢ်. ဒီးပစံးဘျုးဘၣ်က့ၤ အဒိၣ်ကတၢၢ်ကစၢ်ယွၤ ကတဲာ်ကတီၤန့ၢ်ပှၤ တၢ်ဆၢကတီၢ်တၢ်ခွဲးတၢ်ယာ် လီၤဆီဒၣ်တၢ်ပဖုနီၢ်ကစၢ်ဒၣ်ဝဲ အဝဲကစၢ်ယွၤပာ်မူအီၤလၢ 89 နံၣ်အတီၢ်ပူၤ အဝဲအိၣ်မူဘၣ်ဝဲ ဒီးလဲၤခီဖျိဘၣ်ဝဲဂ့ၤဂ့ၤဘၣ်ဘၣ်, ဒီးတၢ်လဲၤခီဖျိသ့ၣ်တဖၣ်မ့ၢ်အိၣ်ဘၣ်ဆၣ်သနာ်က့ဒီး ပထံၣ်ဘၣ်လၢကစၢ်ယွၤဟ့ၣ်ဂံၢ်ဟ့ၣ်ဘါအီၤ ဒီးအိၣ်ဆူၣ်အိၣ်ချ့ ဒီးသူၣ်ဖှံသးညီ ဒီးတကးဒံးဘၣ်မ့ၢ်စ့ၢ်ကီးဖု ပၢ်တဂၤလၢကဲထီၣ်စ့ၢ်ကီးဒိထီၣ်ထီ လၢပဝဲဖိလံၤသ့ၣ်တဖၣ်အဂီၢ် ဒီးပာ်တ့ၢ်န့ၢ်ပှၤ တၢ်စံၣ်စိၤလၢအဂ့ၤ ဒီးခီဖျိတၢ်အိၣ်မူသကဲးပဝးလၢအဂ့ၤသ့ၣ်တဖၣ် အဃိသတးဒီး ခီဖျိလၢပဖုအတၢ်အဲၣ် တၢ်သးခုကစီၣ် တၢ်ဖံးတၢ်မၤ အတၢ်အဲၣ် အဘူးတံၢ်ဆွေမျိုးသ့ၣ်တဖၣ်အံၤန့ၣ် ကလီၤဘၣ်က့ၤလၢပဝဲဖိလံၤသ့ၣ်တဖၣ်အလိၤခံစးန့ၣ် မ့ၢ်ဝဲဒၣ် ယတၢ်ကတိၤ စံးဘျုးက့ၤဝဲဒၣ်ယဖုအတၢ်အိၣ်မူအတၢ်လဲၤခီဖျိန့ၣ်လီၤ. ဒီးစံးဘျုးဘၣ်က့ၤလၢပဖုအတၢ်ပာ်လီၤတ့ၢ်ဒဲဟီၣ်ခိၣ် စးထီၣ်လၢ တၢ်ဆိးသီလၢဟံၣ်အတၢ်ဘူၣ်တၢ်ဘါမ့ၢ်ဂ့ၤ, ပစံးဘျုးဘၣ်က့ၤခိၣ်နၢ်သးသမါသ့ၣ်တဖၣ် လၢပာ်ဖျါထီၣ်တၢ်အဲၣ် ဒီးဟဲဒီး မၤလၤမၤကပီၤဘၣ် ကစၢ်ယွၤ ဒီးတကးဒံးဘၣ် သုးကျဲၤရဲၣ်ကျဲၤဘၣ်န့ၣ် ပဖုအတၢ်ရဲၣ်တၢ်ကျဲၤသ့ၣ်တဖၣ် ဒီးတကးဒံးဘၣ် ပစံးဘျုးဘၣ်က့ၤတၢ်အိၣ်ဖှိၣ်သ့ၣ်တဖၣ်ဒ် မ့ၢ်မုၢ်တြီၢ်သီတၢ်အိၣ်ဖှိၣ်မ့ၢ်ဂ့ၤ, ဒီးဒ်န့ၣ်အသိး ပဆီထံသီမိၢ်ခရံာ်တၢ်အိၣ်ဖှိၣ်မ့ၢ်ဂ့ၤ, ဒီးဒ်န့ၣ်အသိး မ့ၢ်မ့ၢ်ကံညိၣ် ပတၢ်အိၣ်ဖှိၣ်မ့ၢ်ဂ့ၤ, ဒီးဒ်န့ၣ်အသိး တၢ်အိၣ်ဖှိၣ်ဒုးအါဖုအါတီၤ, ပမ့ၢ်တယၢၤထီၣ်အမံၤဘၣ်ဆၣ်သနာ်က့ဒီး ပစံးဘျုးဘၣ်က့ၤ ခီဖျိလၢ ပမိၢ်ခရံာ်တၢ်အိၣ်ဖှိၣ်သ့ၣ်တဖၣ် လၢတၢ်အဲၣ်တၢ်သးတဖျၢၣ်ဃီန့ၣ် ပာ်ဖျါထီၣ်ဝဲ ဒီးဟဲမၤလၤကပီၤဘၣ်ပဖု ဒီးမၤဃံမၤလၤဘၣ်ဝဲအဖု အတၢ်ပာ်လီၤတ့ၢ်ဒဲဟီၣ်ခိၣ်အံၤအဃိဒီး ပစံးဘျုးဘၣ်က့ၤ တၢ်အိၣ်ဖှိၣ်ကိးဖုဒဲး ဒီးဒ်န့ၣ်အသိးစံးဘျုးဘၣ်က့ၤ ဖိလံၤသ့ၣ်တဖၣ် ဒီးမုၢ်ဂၢ်ဖါတံၢ်သ့ၣ်တဖၣ် လၢမၤသကိးဘၣ်ဝဲအဂ့ၤကတၢၢ် ခီဖျိလၢပဖုတဂၤအံၤ ဒီးပတံၤတဂၤအံၤ အတၢ်ပာ်လီၤတ့ၢ်ဒဲဟီၣ်ခိၣ်အံၤန့ၣ် လီၤဆီဒၣ်တၢ် ပညါလၢအမ့ၢ်ဝဲပညါအဲၣ်ထူ အဝဲစ့ၢ်ကီး သုးကျဲၤရဲၣ်ကျဲၤဝဲအဂ့ၤကတၢၢ် အဃိဒီးပစံးဘျုးဘၣ်က့ၤ ပညါအဲၣ်ထူ ဒီးဟံၣ်ဖိဃီဖိဒူၣ်ဖိထၢဖိ ဒီးဖိလံၤသ့ၣ်တဖၣ် ဒီးဒ်န့ၣ်အသိးတမုၢ်တခွါ ပမုၢ်ဂၢ်ဖါတံၢ်သ့ၣ်တဖၣ်ကိးဒံနီၢ်ဂၤဒဲးလၢ ပမၤသကိးဘၣ်တၢ် ဒီးပကတဲာ်ကတီၤဘၣ်န့ၣ် ပဖုအတၢ်ပာ်လီၤဒဲဟီၣ်ခိၣ်အံၤဂ့ၤဘၣ်အဃိဒီး ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ် ဒီးဒ်န့ၣ်အသိးပစံးဘျုးဘၣ်က့ၤ ယွၤအပှၤဂီၢ်မုၢ်သ့ၣ်တဖၣ် မိၢ်ပၢ်ဒီပုၢ်ဒီဝဲၢ် ဘူးတံၢ်ဆွေမျိုး အိၣ်လၢလီၢ်ယံၤလီၢ်ဘူး ဒီးလီၤဆီဒၣ်တၢ် ပညါ ပတံၤလၢအိၣ်လၢတၢ်လီၢ်အယံၤ ဒ်မ့ၢ်ပဖုအဖိအလံၤသ့ၣ်တဖၣ်စ့ၢ်ကီးနီၤ အဝဲသ့ၣ်တဖၣ်လၢတၢ်အဲၣ်ဘၣ်ပၢ် ဒီးအဝဲသ့ၣ်တဖၣ်စ့ၢ်ကီး ပနာ်သပှၢ်တၢၢ်လၢ ပၢ်တဂၤအံၤ အတၢ်ပာ်လီၤတ့ၢ်ဒဲဟီၣ်ခိၣ်န့ၣ် အဝဲသ့ၣ်တဖၣ်န့ၣ်ကအိၣ်ဒီး တၢ်သူၣ်တမုာ်သးတမုာ် တၢ်လီၤဖျဲၣ်လီၤဟိသ့ၣ်တဖၣ်ကအိၣ်လီၤ. ဘၣ်ဆၣ်သနာ်က့ဒီး ခီဖျိလၢ အဝဲသ့ၣ်တဖၣ်အိၣ်ဘၣ်လၢတၢ်လီၢ်ယံၤဒီးတၢ်ခီဖျိလၢတၢ်အိၣ်သးအဃိသတးဒီး အဝဲသ့ၣ်တဖၣ်ဟဲက့ၤမ့ၢ်တတုၤဘၣ်ဆၣ်သနာ်က့ဒီး ပနာ်သပှၢ်တၢၢ်လၢပညါပတံၤသ့ၣ်တဖၣ်နာ်က့န့ၣ် အဝဲသ့ၣ်တဖၣ်ကဒိးန့ၢ်ဘၣ်စ့ၢ်ကီးဝဲတၢ်သူၣ်မံသးမံ ခီဖျိလၢကစၢ်ယွၤအတၢ်မၤဂ့ၤတခါအံၤအဖီခိၣ်န့ၣ်လီၤ. ဒီးပစံးဘျုးဘၣ်က့ၤ ယွၤပှၤဂီၢ်မုၢ် မိၢ်ပၢ်ဒီပုၢ်ဒီဝဲၢ်လၢသုပာ်ဖျါထီၣ်သုတၢ်အဲၣ် ဒီးသုဟဲမၤဃံမၤလၤန့ၢ်ပဖု အတၢ်ပာ်လီၤတ့ၢ်ဒဲဟီၣ်ခိၣ်တဘျီညါအံၤ စးထီၣ်လၢဟံၣ် ဒီးတုၤလီၤလၢ ဆၢကတီၢ်နၣ်ရံၣ်အံၤ လၢသုဟဲပာ်ဖျါထီၣ်ဝဲဒၣ် သုတၢ်အဲၣ်အဃိဒီး ပစံးဘျုးဘၣ်က့ၤယွၤအဂီၢ်မုၢ်ကိးဒံနီၢ်ဂၤဒဲး, မ်ယွၤအဘျုးဖှိၣ်တၢ်ဆိၣ်ဂ့ၤအါန့ၣ်နီၤ ကလီၤဘၣ်လၢသုလိၤထူးတီၤန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤဆၢဝါက့ၤလၢဟံၣ်ဖိဃီဖိဒူၣ်ဖိထၢဖိအခၢၣ်စးန့ၣ်လီၤ. တၢ်ဘျုး တၢ်ဘူၣ်ဘၣ်သ့ၣ်ညါဒ်န့ၣ်နီၤ ကုကိန့ၣ် ဒ်ပသရၣ်ဒိၣ်နီၢ်စၢ်ဒၣ်ဝဲ အဝဲဘူၣ်ဘၣ်သ့ၣ်ညါအသိး ပကပဝဲမိၢ်ပၢ်သ့ၣ်တဖၣ် သရၣ်သမါသ့ၣ်တဖၣ် ပကပာ်ဖှိၣ်ပာ်ဒါအသးဒီး ပကက့ၤဘူၣ်သကိးဘါသကိးဘၣ်က့ၤ တၢ်မၤဘူၣ် တၢ်မၤမုာ်အတၢ်ဘါ ဖဲသရိာ်ပူၤ ဒီးပဝဲသ့ၣ်တဖၣ်ကိးဒံနီၢ်ဂၤဒဲး ပကဟံးန့ၢ်အီၣ်သကိးက့ၤ လၢဟံၣ်ဖိဃီဖိဒူၣ်ဖိထၢဖိအတၢ်အိၣ်လီၤတဲာ်တၢ်ကတဲာ်ကတီၤန့ၢ်ပှၤ နီၢ်ခိတၢ်အီၣ်တၢ်အီကိးဒံနီၢ်ဂၤဒဲး မ့ၢ်ဝံၤမးဒီး ပကလီၤဖးဆူပတၢ်အိၣ်တၢ်ဆိးန့ၣ် မ့ၢ်ဝဲဒၣ် ယတၢ်ဃ့ကညးဒီးတၢ်ဘူၣ်ဘၣ်သ့ၣ်ညါန့ၣ်လီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပှၤကိးဂၤဒဲး ဒီးသရၣ်သမါသ့ၣ်တဖၣ် လၢမ့ၢ်တၢ်မၤသကိးတၢ်ဒီးပာ်ဖျါထီၣ်စ့ၢ်ကီး တၢ်သးအုးဃုာ်ဒီးဒူၣ်ဖိထၢဖိဒီးဟဲ ဒီးဟ့ၣ်ဂံၢ်ဟ့ၣ်ဘါ ဒီးခရံာ်တၢ်အိၣ်ဖှိၣ်သ့ၣ်တဖၣ် ဒီးတမံၤတပျီၤလၢအဘူးယံၤကိးဂၤဒဲးန့ၣ်လီၤ. ပကသးဝံၣ်တၢ်သးဝံၣ်တယုၢ်လၢအမ့ၢ်ဒၣ် အိၣ်ဆိးဒီးယၤ မုၢ်ဟါလီၤယံၤတ့ၢ်မးတယုၢ်လီၤ. ဒီးပတံၤသရၣ်ဒိၣ် Sunday ကဘါထုကဆိၣ်ဂ့ၤပျၢ်က့ၤတၢ် ဒီးပဝဲသရၣ်ဒိၣ်သ့ၣ်တဖၣ် ပကမၤသကိးတၢ် ဝံၤဒီးပကဆီၣ်ထွဲလၢအမုာ်တၢ်သးဝံၣ် အိၣ်ဆိးဒီးယၤ မုၢ်ဟါလီၤယံၤတ့ၢ်မး, တၢ်ခံးန့ၣ်ယိၤထီၣ် မ့ၢ်အိၣ်ဆိးဒီးယၤ, ဖဲတၢ်မၤစၢၤအလီၢ်တအိၣ်ဘၣ်လၢ တုၤနုၤတစုအိၣ်ဆိးဒီးယၤစၢ် ဒီးခဲကနံၣ်အံၤ မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်တၢ်ကွံလီၤ, တၢ်စီဆှံကစၢ်တၢ်အိၣ်မူ လီၤသးဝဲဒၣ်တၢ်အဘျုးအဖှိၣ် တၢ်ဆိၣ်ဂ့ၤဆိၣ်ဝါ အလၢပှဲၤတၢ်ဟ့ၣ်ဂံၢ်ဘါ ကစၢ်အံၤမၤမံမၤမုာ်တၢ်ဃူတၢ်မုာ်, ဒီးတၢ်အံးထွဲကွၢ်ထွဲ တၢ်ပၢတၢ်ဆှၢ, တၢ်ကုဘ့ကယၤဘံ, တၢ်စိတၢ်ကမီၤ ကလုာ်ကလီၢ်လၤကပီၤ, တၢ်ဃူတၢ်ဖိးတၢ်လၢတၢ်ပှဲၤ, လီၤဘၣ်လၢ ပှၤလၢကစၢ်ဟ့ၣ်က့ၤအသးသမူလၢအဂီၢ်တ့ၢ်, လၢဖိခွါ လၢမၤလံၤလ့ခွါ တဒူၣ်ဘၣ်တဒူၣ်တဂၤ ဘၣ်တလၢ တၢ်အိၣ်တၢ်ဆိးတၢ်လၢအလီၢ်ကျဲတမံၤဒၣ်ဝဲ, ဒီးတၢ်ဘူၣ်ဆူညါတၢ်ဖံးအီၣ်မၤအီၣ်, သူၣ်ထီၣ်ဖးလီၤတမံၤဘၣ်တမံၤအလိၤ, လီၤဘၣ်စီၤပၤလၢအဘၣ်ထွဲလၢသုပၢ် ဝဲၢ်မုၣ် လၢအအိၣ်ဒံးတဂၤအံၤအလိၤ, ဒီးဒီးပဝဲၢ်ဘူၣ်တံၢ်ဆွေမျိုးလၢလီၢ်ဘူးလီၢ်ယံၤ ထံၣ်ဖီၣ်ယၤဘၣ်အလိၤ, ဒီးပဝဲယွၤပှၤဂီၢ်မုၢ်လၢဟဲဒီး မၤဃံမၤလၤဖီၣ်ထိၣ်တၢ်ပာ်လီၤဒဲဟီၣ်ခိၣ်တဘျီညါ ကိးဒံနီၢ်ဂၤဒဲးအလိၤ, ကက့ၤဆၢက့ၤသကိးပတၢ်အိၣ်မူ ခဲကနံၣ်ဒီးဆူညါဒီးစိၤစိၤဃၣ်ဃၣ်တက့ၢ်. အၤမ့ၣ်. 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 ညါပူၤစဟဲဟဲ ဒိၣ်တၢ်ဖိလၢလီၤ တၢ်ပိာ်ယါ, တၢ်ပိာ်ယါမလါ တၢ်ပိာ်ယါမဲ လဲၤလဲၤလၢလၢအပိာ်မုၣ်လၢသမံး လဲၤလဲၤဖိလဲၤ ရပြီ လဲၤဒိ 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 So, thank you so much. ပကထံၣ်လီၤက့ၤပသးဖဲတၢ်ဘါကတီၢ်နီၤ. မ့မ့ၢ်ခဲအံၤန့ၣ် ပဘၣ်မၤရၤအိၣ်တခါအသး ပကဆိကတီၢ်ဖဲအံၤ. Thank you so much. See you. Thank you.